ဒီပုၢ်ဝဲၢ်ဟဲက့ၤတုၤလၢတဝီလံ, ယဟဲဂ့ၢ်က့ၤ ဒဲမုၢ်ခွံပၢ်အိၣ်လၢ Canada, အဝဲဆှၢလီၤန့ၢ်ဖးမူလိၣ်တဖၣ်နၢဃိ ကိၣ်ပှ့ၤမး, အဝဲအကလိၣ်ကတဲာ်သိပှ့ၤ, သိပှ့ၤလံ, လံ, အဝဲ ဖးမူလိၣ်တဖၣ်နၢဃိ အဝဲသူၣ်လီၤဘုဝံၤလံ, ဒဲ ကမၤထီၣ်ထီၣ်ညါသၢပီၢ်န့ၣ်နီၤ, ဘၣ်တီၤလီၤလၢ န brother ဒဲမုၢ်ခွံပၢ် အဆှၢန့ၢ်သု အဝဲ လိၣ်ကတဲာ်သိပှ့ၤ, ညါကဲသိပှ့ၤဒိၣ်ယံၤမး, အဃိန့ၣ် အဝဲ ဘၣ်တီၤပိာ်လီၤန့ၣ်နီၤ, ဒဲမုၢ်ခွံပၢ်နီၤ, အဝဲဒၣ် အဝဲ န brother အံၤ အိၣ်လၢ အဝဲဒဲ အကဲဒၣ် ဒဲမုၢ်ခွံပၢ်နီၤ အအိၣ်လၢ Canada, Surrey, အအိၣ်လၢ Canada Surrey BC န့ၣ်, ဒဲမုၢ်ခွံပၢ်နီၤ brother ဒဲမုၢ်ခွံပၢ် နတၢ်မၤဘူၣ်တုၤလံနီၤ, နဆှၢဒုးအီၣ်ဖးမူလိၣ်ဒီးဖးနၢဃိအကိၣ်ပှ့ၤဒဲမုၢ်, နတဲလၢ အဝဲဒၣ်နထံၣ် ပှၤတ support အီၤဘၣ်မး, လၢ ပှၤဆှၢဒီး တဲဝဲလိၣ်သူၣ်သးဆံးဘၣ်မး တဲဝဲဒၣ်, လၢခံကဆှၢဒုးအီၣ်သုအါဒံးတဲဝဲအံၤန့ၣ်, အဝဲဒၣ် အထံၣ်ဝဲနဟးပိာ်အံၤခံမးမးမးအံၤန့ၣ်, ပလဲၤအါလၢတက့ၢ်ခံဂၤအံၤ မ့ၢ်ဟးလိၣ်န့ၣ်ဟးကိးလီၤ, ဟးပိာ်အံၤခံမးမးလီၤ, တၢ်လၢမ့ၢ်ဘၣ်ဂီၢ်ဘၣ်လီၤမၤစၢၤ, အဝဲဒၣ် တမူပှ့ၤသၣ်ပှ့ၤယဲ, ဘၣ်ဘျီမ့ၢ်ဘၣ်ဂီၢ်ဒီးအီၣ်ယဲန့ၣ်နီၤ, လၢယဲန့ၣ်, အဃိန့ၣ် အဆှၢန့ၢ်သုတဂၤန့ၣ် သၢမၢသၢမၢမး, လၢအဝဲဒၣ် အဝဲ တယိၤန့ၣ် သၢမၢသၢမၢန့ၣ် ဟဲကလဲၤန့ၢ်က့ပယီၤန့ၣ် န့ၢ်ဝဲဒၣ် 35,200 မၢနီၤ, န brother ဒဲမုၢ်ခွံပၢ်နီၤ, အဝဲ အိၣ်လၢ Canada Surrey BC နီၤ, လၢခံမး မ့ၢ်စၢၤ သးယါမ့ၢ်အိၣ်ဘၣ်ပကိးတဲတကိးတၢ်နီၤ, တဲဘၣ်နုၤဂၤသးလဲၣ် အံၤတကလီၢ်, ဖးနၢဃိတကလီၢ်အံၤ, ဖးမူတကလီၢ်, တကလး, ခံကလး, သၢကလး, လွံၢ်ကလး, ယဲၢ်ကလး, တကလး, ခံကလး, သၢကလး, လွံၢ်ကလး, ယဲၢ်ကလး, အဝဲ တဲဝဲဒၣ်တၢ်စူၤလီၤဃုအီၣ်ဃါ ကမၤထီၣ်ဘၣ်ယထီၣ်ညါသၢဘီလံ အဃိန့ၣ် ဘၣ် brother ဒဲမုၢ်ခွံပၢ်ဘၣ်တီၤပိာ်လီၤ တဲဝဲမ့ၢ်လၢ တဲဝဲနီၤ, ကဃုအီၣ်ဃါတချ့ယဘၣ်ဒီး ဒ်ဆံးဖိဆံးသူၣ်ဝဲဘုဖျးဝဲဘုသူၣ်ဝံၤဝံၤတနီၤလံ, မၤဒိးမၤကါလၢယဲလီၤ, အဃိန့ၣ် တၢ်မၤစၢၤ ဒၣ်ဂီၢ်အသု ဘျ့နုာ်ဂီၢ်မ့ၢ်ကဲတဆံးတက့ၢ်ဘၣ် သုဂီၢ်ဖးဒိၣ်ညါမး ဒၣ်အိၣ်ကီၢ်ပယီၤလံအသၢလီၤနီၤ, လိၣ်ကတဲာ်သိပှ့ၤဒိၣ်ယၤဒီး ယမၢဃုတၢ်မၤဘၣ်တဘၣ်ဘၣ်န့ၣ်, က့မ့ၢ်တနံၤ 5 မၢန့ၣ် တဲဝဲဒၣ်, ဃုတၢ်မၤမးတနံၤပှၤငါတနံၤ 5 မၢမးဃုမးတဘၣ်န့ၣ်ဘၣ်, အကဲမဲလီၤမးအံၤ, တၢ်လီၤအံၤ, န့ၣ်တဂၤသးလဲၤနၤသးလံ, တကလီၢ်, ယဲၢ်ကလးဒီး, လီၢ်ဃုကလးညါဒီး, လီၢ်ဃုကလး, လီၢ်ဃုကလး, ဃုမၢ, ကးဝဲလဲၣ်, တကလီၢ်ဃုကလး, ဃုမၢ, တကလီၢ်ဃုကလးဃုမၢ, တဂၤန့ၣ်န့ၢ်ဝဲတကလီၢ်ဃုကလးဃုမၢနီၤ, တမုၢ်ခွံပၢ်နီၤ, အဝဲဒၣ်, တစံးဘျုးက့ၤအီၤကဲဒ်သိး, တၢ်ဘျုးလီၤ, တၢ်ဘျုးလီၤ, ကၠီဃာ်ဖါတံၢ်ဧါ, ကၠီ brother လဲၣ်, ကဲဒီး တၢ်မၤအံၤ အဒီပုၢ်ဝဲၢ်, မ့ၢ်ကၠီ တၢ်ဘျုးဖးဒိၣ်ဝဲ, ဘၣ်ယၤဒီး သူၣ်ဘုခါဃုအီၣ်တၢ်ဒီး တသ့ယဘၣ်, ပှၤဆါဒီးဘုန့ၢ်ယဘၣ်, ဘၣ် လဲၤဒီးဘု, လဲၤဘုဒီးဘုအိၣ်ဒိၣ်ဒိၣ်ယဘၣ်, တၢ်ဘျုးဖးဒိၣ်လီၤဝဲ, ခီမ့ၢ်လိၣ်ဒီးဘၣ်န့ၣ်ဃိမး, တဲဝဲဒၣ်, လၢသးဆံးအီၤမး, အဝဲဒၣ်, မ့ၢ်ဘျီလဲၤအီၣ်ထီၣ်ညၣ်တဘု, ဘၣ်ဝဲပှၤမ့ၢ်ဒ်န့ၣ် လဲၤအီၣ်ထီၣ်ညၣ်တဘုသ့ၣ်သ့လီၤမး, ခီမ့ၢ်လိၣ်ဒီး အဝဲဖိခံဂၤလံ, အနၢ်ခိတၢ်အိၣ်တဂၤလံ, အဝဲန့ၣ်, အတၢ်ဖးရံၣ်အိၣ်ဖဲ, တၢ်ဖံးတၢ်မၤတၢ်မၤတူၢ်လဲ, တၢ်တူၢ်ငါတူၢ်လဲသုအိၣ်က့ဘၣ်မး, အဃိန့ၣ် နကဆၢန့ၢ်က့တဂၤန့ၣ် တကလီၢ်ဒီး, ဃုကလးဒီး, ဃုမၢနီၤ, တၢ်ဘျုးဖးဒိၣ်လီၤတဲဝဲနီၤ, လၢယၤဒီးအဟ့ၣ်ဧါ, တၢ်ဘျုး, Okay, okay, brother, ယနာ်အိၣ်ဆိကဲဝဲဆိက့နီၤ, bye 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 bye. ဘၣ်သိပှ့ၤ သးပှ့ၤ ဆိကမိၣ်ပှ့ၤဒုး ထဲတၢ်မုာ်ကဲဝဲနီၤ, တၢ်ဘၣ်လီၤဂ့ၤမးသၢကလးမ့ၢ်န့ၣ် ထံၣ်ဖးပျီဖးလဲၢ်ဘၣ် ဟဲမၤအီၣ်, ဖးမိၢ်လိၣ်မၤအီၣ်ဝဲတနံၣ်န့ၣ် ကဘၣ်ဟ့ၣ်က့ၤပှၤစံၣ်လဲမး, မၤအီၣ်လဲအီၣ်ဝဲလီၤမး, မၤအီၣ်ဘုန့ၢ်အီၣ်ဘု 50 ဒီး ဟ့ၣ်ဒီးစ့ကစၢ်န့ၣ် 25 နၤ, ကစၢ်ဝဲ 25 နၤမး, အဃိန့ၣ် သိပှ့ၤ သိပှ့ၤဒီး တဘၣ်ဂီၢ်ယဲဘၣ်အဃိန့ၣ် အဝဲဒၣ်ယမုၢ်ဂၤဘှ့ၣ်ဖီ လၢ USA မၤစၢၤသိပှ့ၤတဘျီလံက့ၤ brother ဒဲမုၣ်ခွံဒီး ပာ်ဒီးမၤစၢၤတဘျီတၢ်က့ၤ. ခိၣ်စူၤနၤ, ခိၣ်စူၤနၤတၢ်အိၣ်သးဒီး ခိၣ်ဘၣ်စူၤလီၤ. ခဲမုၢ်ဆ့ၣ်မးသူၣ်ဂ့ၤဘု. ဘၣ်လံ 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 ဘျဲးလံ ဘျဲးလံ, က့ၤအီၤ က့ၤအီၤ, န့ၣ်, န့ၣ်. ဘၣ်ဝဲစး ဘၣ်ဝဲစး. ယၤဝဲဖီဝဲဒၣ်ယဟဲက့ၤတုၤလၢယတဝီနီၤ ယၤနီၤ ယၤတတံနီၤ, ဖဲန့ၣ်ဆှၢန့ၢ်ဖးမိၢ်လိၣ်ဒီးဖးနၢဃိ အစ့တဂၤ 25 ပီၢ်န့ၣ် ဟဲကလဲၤန့ၢ်အီၤလၢစ့ပျီၤန့ၢ်ဒၣ် 2 ကလီဘျဲၣ်, အဝဲဒၣ် 2 ကလီဘျဲၣ်အဃိန့ၣ် အဝဲဒၣ် အကထဲလီၤတၢ်တၢ်စူၤလီၤတၢ်, ဖးနၢဃိထဲဒၣ်ဝံၤလံပာ်, လၢဝဲဒၣ်ဖးမိၢ်လိၣ်န့ၣ် အိၣ်ဂ့ၤဘၣ်ထဲဒၣ်ဒံး, အဝဲဒၣ် အန့ၢ်ဝဲသိပှ့ၤန့ၣ်, သိပှ့ၤလၢ လိၣ်ကတဲာ်သိပှၤဒိးအီၣ်သိန့ၣ်မး, ဘၣ်တီၤဝဲန့ၣ်ဆၢန့ၣ်က့, ပန့ၢ်ကဲသိပှ့ၤဒိၣ်ဝဲကီၢ်ပယီၤနီၤ, တကလး တကလီၢ်န့ၣ် န့ၢ်စးလဲၣ် န့ၢ်ဝဲကလး ကလးလဲၣ်, ခံကလး, ခံကလးနီၤ, ခံဘိ, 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 ယဲၢ်ဖိဖီ ဆၢန့ၢ်ဝဲ 25 ပီၢ်အံၤ တကလီၢ်တဂၤ ဆိယဲၢ်, အံၤတခါတကလီၢ် ဖးနၢဃိ သိပှ့ၤ ဖးနၢဘၣ်ဆံးဘျုးဆံးဘိၣ်ဒီး, ယနၤဟံၣ်နၤမၤသးန့ၣ်ဒၣ်, အံၤတခါ 5 ကလး, တကလီၢ် 5 ကလးနီၤ, ဖးနၢဃိ, ယန့ၢ်ဒၣ်သိ ခံကလး, ခံကလးလၢကလးဆံ, ကလးဆံဘျဲၣ်, ယဲၢ်နီၤ တနံၣ်ဂီၢ်နီၤ ထဲဒၣ်နံၣ်ဂီၢ်နီၤ ယဲၢ်နီၤ, မုၢ် ယဘှ့ၣ်အဝဲဒၣ် ဖးနၢဃိ အသိပှ့ၤတကလီၢ် 5 ကလး, လိၣ်ကတဲာ်သိလဲမး, ကလး ခံကလး သၢကလး လွံၢ်ကလး, လွံၢ်ကလးဒီး 40000 နၤန့ၣ်, န့ၢ်ပှဲၤနီၤ, ယဘှ့ၣ်ဖီဟ့ၣ်လီၤလၢဖးနၢဃိ ဖဲန့ၣ်စံးဝံၤလံနီၤ, မ့ၢ်နစံးဘျုးယဘှ့ၣ်ဖီယဲၢ်ဒီး နကၠီဆ့ၣ်နီၤစ့ၢ်အီၣ်စ့ၢ်အိၣ်ဒီး တၢ်ဘျုးဖးဒိၣ်လီၤ ယဘှ့ၣ်ဖီ, ပှၤန့ၢ်ညါဝဲသိပှ့ၤဒိၣ်ယၤ, ပှၤတၢ်ယဘီၣ်ကၢ်ဆံးဝဲ, ဘီၣ်ကၢ်ဖးဒိၣ်ဝဲ, မၤသ့အိၣ်လၢ တၢ်ဖိ လၢတၢ်ခုပှၤ မဲာ်တဘၢၣ် တၢ်အံၤ ယပုၢ်မးအံၤ ဖးနၢဃိတၢ်အံၤ ယခွါ ယပုၢ်လီၤအံၤ, အဝဲဒၣ်ဖးမိၢ်လိၣ် ဒီးန့ၣ် 13 လါလံအိၣ်ဖျဲၣ်ဒံးဘၣ် ဘၣ်ဖှဲးအိၣ်ဖျဲၣ်ဂီၤ, ယဝဲဒၣ်ဘျုးနီၤ ဒ်တၢ်ဘျုး, တၢ်ဘျုး.